လုပ်လိုက်ရင် ကြီးတွေပဲ တွေ့လား။ ရအောင် လမ်းမပေါ် ဘယ်သူတက်ရဲလဲ။ ရရ ဘာလဲ BGF တက်လာတယ်။ သော့ပြီး မစိုက်ဘူးလို့ ပြောလိုက်။ သော့ပြီး မစိုက်ဘူး။ ဗိုလ်ရွှေအိုးရှိတယ်။ အားမငယ်နဲ့ ရဲဘော်တွေ။ တစီးရပြီ။ ရတယ်။ ရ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  မြန်မာစကားပြောတတ်ကြဘူး။ ဒီဘက်လာ ဒီဘက်ရဲ။ ဖါတံၢ်တမူတကိး ကီၢ်မူကီၢ်ချၢ, ပုၢ်ဒ့ပုၢ်ဝဲၢ်ကိးဒံကိးဂၤဒဲး, နံၤလၢအဂ့ၤ, လၢ မၤစၢၤလီၤဘၣ်သုးခိၣ်ရွှ့ၣ်အိၣ် ကဟဲတဲစံးဘျုးတၢ်တစဲးမးနီၤ. မုၢ်ဂၤလၢပအိၣ်လၢကီၢ်အမဲရကၤ အမၤစၢၤလီၤယၤ, မုၢ်ဂၤအမံၤအီၤန့ၣ် မုၢ်ဂၤလါမူနီၤ, မုၢ်ဂၤလါမူ မၤစၢၤလီၤယၤ စ့ယိၤ 9 မၢနီၤ, တၢ်ဘျုးဒိၣ်မး, စံးဘျုးဒိၣ်မး, လၢသးခုဒိၣ်မး, လၢမၤစၢၤလီၤဘၣ်သုးခိၣ်ရွှ့ၣ်အိၣ်ယဲယဲအံၤ, တၢ်ဘျုးနီၤ, လၢအအိၣ်ထီၣ်တဂၤလၢ အိၣ်ဒ့ယကၠီ, ကၠီလၢအိၣ်လၢကီၢ်အမဲရကၤယ့ၣ်လီၤ, အ Facebook မံၤန့ၣ် အိၣ်ခိးဒဲး, အ Facebook မံၤန့ၣ်, အ Facebook မံၤန့ၣ် အိၣ်ခိးဒဲး ကိးထီၣ်ကွၢ်, အမၤစၢၤလီၤယၤက့, ခိးလံနီၤ ဝံသးစူၤ ဖိ လါအဲၣ်ဖိနီၤ, ကၠီလါအဲၣ်ဖိ, အမၤစၢၤလီၤယၤ စ့ယိၤ 2 ကလး, တၢ်ဘျုး, ကၠီလါအဲၣ်ဖိနီၤ, အမၤစၢၤလီၤယၤ စ့ယိၤ 2 ကလး လၢတၢ်ဘျုးဒိၣ်မး, စံးဘျုးစံးဖှိၣ်ဘၣ်အီၤက့ စံးဘျုးဘၣ်အီၤက့နီၤ, လၢမၤစၢၤလီၤဘၣ်ယၤကဲကဲအံၤနီၤ, တၢ်ဘျုး, လၢ မၤစၢၤလီၤယၤကဲကဲအံၤန့ၣ်နီၤ, လၢလီၢ်ခံလီၢ်ခံ သုးခိၣ်ရွှ့ၣ်အိၣ်ကရဲၣ်ကျဲၤကဂဲၤ ကဖီၣ်ထီၣ်ဆှံထီၣ်ဖီၣ်ထီၣ်မူဒါလၢအဂ့ၤကတၢၢ်လီၤ, ကမၤ, ကဲကဲအံၤန့ၣ် ယထၢဖှိၣ်စ့လံလီၤ, ယစူးဖှိၣ်ဘၣ်ယစ့လံလီၤ, စူးဖှိၣ်စ့မ့ၢ်ဝံၤန့ၣ် ယကကွဲးကျိ လၢမိၢ်ယသူမိၢ်ယသၣ် လၢတၢ်စုကဝဲၤယက, ကဲကဲအံၤ အဒံကးန့ၣ်လိၣ်အါထီၣ်န့ၣ်လၢကျိ, ပှၤသုးဖိန့ၣ် ကဟဲဒီဒူၣ်ညါလၢယအိၣ်အံၤ, ကဟဲအါထီၣ် ဒီဒူၣ်ညါ, လၢကျိစုကဝဲၤမ့ၢ်တအိၣ်အတၢ်ဒုးန့ၣ် ပဒုးတဘၣ်ဂီၢ်ဘၣ်, အတၢ်အဒံကးစုကဝဲၤလီၤ. အဃိသတးန့ၣ် ယဲန့ၣ် ခဲကဲယကဃိးဂဲၤလၢဝ့ၢ်ပူၤလီၤ, ယကရဲၣ်ကျဲၤ ယကမၤလၢဝ့ၢ်ပူၤလီၤ, ယကဆီၣ်လၢဝ့ၢ်ပူၤလၢအနံၣ်လီၤ. အဃိန့ၣ် လၢ မၤစၢၤလီၤဘၣ်သုးခိၣ်ရွှ့ၣ်အိၣ် ကဲကဲအံၤဒီး သုးခိၣ်ရွှ့ၣ်အိၣ်န့ၣ် စံးဘျုးစံးဖှိၣ်ဘၣ်ယဲ, တၢ်မ့ၢ်ယတဲဒၣ်အအါတဘၣ်ယဲဘၣ်, ယတဲဒၣ်တသ့အအါယဲဘၣ်နီၤ, တၢ်ဘျုး.